Hello ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်ထံၣ်လိာ်ကဒီးသးဒီးယၤလၢ Karen Knowledge Talk တနံၤညါအံၤနီၤ, လါ September 6 သီ 2022 နီၤ, ဟဲ update န့ၢ်လိာ်သးတၢ်ကစီၣ်တစဲးဖိ, ဟဲတဲန့ၢ်လိာ်ဘၣ်သးတၢ်ကစီၣ်တစဲးဖိ, တၢ်ကစီၣ်လၢအသီတခါ, အသီတခါနီၤ, ဘၣ်ဆၣ်သနာ်က့တၢ်ကစီၣ်တခါအံၤန့ၣ် အဝဲကဲထီၣ်အသးတဘျုးသီလၢမဟါတနွံလံ, ပှၤတနီၤနီၤဟဲသံကွၢ်ယၤဒီး ယဆိကမိၣ်လၢယကတဲလီၤပျးန့ၢ်အီၤ original တၢ်ကစီၣ်အ link န့ၣ် ကအိၣ်ဒၣ်ဖဲ YouTube တၢ်ဂီၤမူ description အဖီလာ်ဖဲန့ၣ်နီၤ, သုလဲၤကွၢ်ဝဲဒၣ်သ့, ဘျီပကဒုးနဲၣ်လိာ်သးတၢ်ဂီၤမူတစဲးဖိ. တနံၤညါအံၤန့ၣ် လါ September 9 သီနီၤ, sorry, 6 သီလၢအမ့ၢ်ဝဲဒၣ် သုကထံၣ်ဝဲဒၣ်တၢ်ဂီၤပူၤဖဲအံၤနီၤ, ကဆီသ့ၣ်တဖၣ်အံၤန့ၣ် လဲၤမၤမနုၤလဲၣ်သုသ့ၣ်ညါ, ကဆီသ့ၣ်တဖၣ်န့ၣ် လဲၤခူၣ်လီၤပှၤကညီနီၤ, ပှၤကညီလၢကဆီလဲၤခူၣ်လီၤန့ၣ် သုထံၣ်ဘၣ်ကြီကြီဘၣ်နီၤ, အဝဲဒၣ် ပှၤကဆီမ့ၢ်လဲၤခူၣ်လီၤပှၤကညီန့ၣ် ကဘၣ်မ့ၢ်ဝဲဒၣ်ဒ်သိးလၢ ပကတဲလဲၣ် ကစီၤပၤ, သ့ၣ်ညါမး ကစီၤပၤသံန့ၣ်မ့ၢ် ဘၣ်ယၤယိၤကစီၤပၤသ့ၣ်မနုၤသ့ၣ်န့ၣ် ကဆီလဲၤနီၤ, လဲၤဆီလၢကဆီဝါ, မ့မ့ၢ်လၢယကဆီသူလီၤန့ၣ်မ့ၢ်ကဆီဝါဘၣ်နီၤ, အဝဲဒၣ်လဲၤခူၣ်လီၤဝဲဒၣ်အနီၢ်ကစၢ်သံနီၤ, အကစၢ်န့ၣ်နီၤ သုဆိကမိၣ်မ့ၢ်မတၤတဂၤလဲၣ်, ဖိသၣ်ဖိလီၤနီၤ, ဖိသၣ်ဖိတမ့ၢ်ဘၣ်, အကဲမုၣ်ကနီၤဖိနီၤ, 17 နံၣ်, တၢ်ကိးဝဲဒၣ်မံၤလိာ်ကွဲန့ၣ်လၢ น้องฟี နီၤ, น้องฟี အိၣ်ဝဲဒၣ် 17 နံၣ်နီၤ, 17 နံၣ်န့ၣ်ထီၣ် high school ကဲန့ၣ်နီၤ, တၢ်ကဲထီၣ်သးန့ၣ်လၢလါ September 2 သီလံနီၤ, ဒီပုၢ်ဝဲၢ်နီၤ, တၢ်ကဲထီၣ်သးန့ၣ်ဃဲဃဲလံ ယတဟဲတဲဘၣ်နီၤ, ယဟဲတဲတဘျီဃီလၢပှၤပာ်လီၤအနံၤလီၤနီၤ, တၢ်ဘၣ်မနုၤဃိလၢပှၤဟဲသံကွၢ်ယၤအဂၤအါ, ဟဲဆှၢန့ၢ်ယၤအဝဲဒၣ်တၢ်ဂီၤတခါအံၤ ဘၣ်သးသ့ၣ်ညါက့နီၤ, ဒ်သိးယတဲန့ၣ်လီၤ, တဲတဂၤတဂၤဒီး မုၢ်ဝါခံဘ့ၣ်သၢဘ့ၣ်အဃိန့ၣ် ယကတဲလီၤညီဃီဃီဖဲဒီး ပှၤလၢဘၣ်သးသ့ၣ်ညါကျါဒီး လဲၤကွၢ်ကဒါနီၤ, ပှၤလၢဘၣ်သးသ့ၣ်ညါတရၢဒီး ဆှၢန့ၢ်က့ၤသမူသကိးနီၤ, လၢအတနၢ်ပၢၢ်ဝဲဘၣ်ယိၤတရၢဘၣ်န့ၣ်မ့ၢ်နီၤ, မ့ၢ်လၢနၢ်ပၢၢ်လၢတလိၣ်ဘၣ်တခါန့ၣ်နီၤ အဝဲန့ၣ်အပၢ်နီၤ ဖီၣ်ဃာ်ဝဲဒၣ်ဒီးအဖိမုၣ်အဂီၤ လဲၤပာ်လီၤဝဲဒၣ်အဖိမုၣ်တနံၤညါအံၤနီၤ, တၢ်အဝဲသ့ၣ်အီၤဒုး ဒ်သိးလၢယိၤအီၤတကဲလၢဘူၣ်ဒးအစိၤဒီး လဲၤမၤဝဲဒၣ်လၢဘူၣ်ဒးအကျိၤအကျဲနီၤ, ဖဲဖဲန့ၣ်ဒီး ဒုးနဲၣ်ဝဲဒၣ်ဖိမုၣ်အဂီၤဖဲန့ၣ်လၢကဆီဖိဒုနီၤ, ကဆီဖိဒုန့ၣ် အမံၤဝဲဒၣ်လၢ စူးဖါစးနီၤ, အအိၣ်ဝဲဒၣ် 3 နံၣ်ကဆီဖိဒုနီၤ, မ့ၢ်ဝဲဒၣ်ကဆီလၢအလီၢ်ခံကတၢၢ်တဒုလၢ ဘၣ်တၢ်ကွၢ်လုၢ်ဒိၣ်ထီၣ်အီၤလၢ น้องฟี နီၤ, น้องฟี န့ၣ် အိၣ် 17 နံၣ်အပိာ်မုၣ်နီၤ, လၢ ယတဲတဲက့ၤနီၤ, အဝဲဒၣ်လါ September 2 သီအနံၤန့ၣ်နီၤ, အဝဲလဲၤထီၣ်ကၠိနီၤ, လဲၤထီၣ်ကၠိ ဖဲလၢဟါလီၤခီမုၢ်ဃ့ၢ်လီၤန့ၣ်နီၤ, အဝဲဒၣ်န့ၣ် တလဲၤဃုနၣ် ဖဲလဲၤ ဘၣ်ဝဲ 3 နၣ်ရံၣ်ဘျဲၣ် တဲဝဲဒၣ် 3 နၣ်ရံၣ်ဘျဲၣ်တမ့ၢ်နီၤ, အဝဲကၠိတပျၢ်ဒံးဘၣ်, ဘၣ်ဆၣ်သနာ်က့ အဝဲသ့ၣ်န့ၣ် တအိၣ်လၢကၠိပူၤဘၣ်မ့ၢ်နီၤ, အီၤဒီးအသကိးပိာ်မုၣ်န့ၣ် ခဲလၢာ်ခဲဆ့လွံၢ်ဂၤဒီး ဘၣ်ယၤပိာ်ခွါန့ၣ်ခံဂၤ ကဲန့ၣ်နီၤ, ဘၣ်ဒီးအလဲၤထီၣ်ကၠိတအိၣ်လၢကၠိပူၤဘၣ်နီၤ, ခီပညီအိၣ်လၢကၠိဖီလာ် လဲၤပှ့ၤအီၣ်တၢ်လီၤဒီး နၣ်ရံၣ်ဘၣ်လံတအိၣ်လၢ class ပူၤဘၣ်, အိၣ်လၢတၢ်ဖီလာ်, အိၣ်လၢတၢ်ဖီလာ်ဘၣ်ဒီး အဝဲဒၣ် အိၣ်အိၣ်ဘျီဒီး အီၣ်တၢ်သ့နီၤ, အီၣ်တၢ်ဘျီဒီး သရၣ်ဟဲတဂၤ, သရၣ်ဟဲတဂၤ သရၣ်ထံၣ်ချုးအီၤနီၤ, သရၣ်ဟဲထံၣ်ချုးအီၤဒီး သရၣ်ကတဲအဝဲန့ၣ်နီၤ, သုမၤမနုၤလီၤလၢတၢ်ဖီလာ်မ့ၢ်ဧါ မနုၤမတၤနီၤ, ကၠိထီၣ်ဒီးသုတအိၣ်လၢ class ပူၤသု ဒီးလၢဖိသၣ်တရၢဒီး မ့ၢ်တဲလၢဖိသၣ်ဒီးမ့ၢ်ကဲဘၣ်, ဘၣ်တဲလၢပှၤသးစၢ်တရၢဒီးထံၣ်ကၠိသရၣ်ဒီး အဝဲဒၣ် သူၣ်ပိၢ်သးဝးပျံၤတၢ် ဘၣ်ပျံၤဘၣ်ဖုးတၢ်ကဲ တၢ်လီၢ်လၢနခီပၤလၢကီၢ်ကၠီၣ်တဲၣ်လၢနခီပၤဒီး တဒ်သိးလ့ပာ်ဘၣ်မ့ၢ်နီၤ, လီၤဆီမ့ၢ်နီၤ, ပှၤဖိသၣ်ထီၣ်ကၠိန့ၣ် ဖဲလ့ပာ်ဒီး ဖိသၣ်ထီၣ်ကၠိသ့ၣ်မနုၤသ့ၣ် အဝဲဒၣ်နဘၣ်ပာ်ကဲပှၤကၠိဖိလၢနခါဒီး ပဝဲကၠိဖိဘၣ်ပာ်ကဲသရၣ်လီၤမ့ၢ်နီၤ, ဒီးအဝဲဒၣ် ဒီးသရၣ်ဒီးထံၣ်ဝဲဒီး ဆိကမိၣ်မၤဒ်လဲၣ်မ့ၢ်ဧါ, သုတအိၣ်လၢ class ပူၤန့ၣ် လၢနဒိၣ်အီၤဒီးထံၣ်သရၣ်ဒီးဖုသံပျီၢ်ဂီၤဒီး ကပျံၤတၢ်ယၤသ့နီၤ, ကပျံၤသရၣ်ယၤသ့ဘျီဒီး နၤစံၣ်ယၤစံၣ်လဲၤစံၣ်လဲၤပှၢ်ပူၤ တၢ်ကၠိအီၤဒီးဝဲဒၣ် အဝဲအကၠိအကရၢၢ်အချၢဒီးကဲပှၤလီၤမ့ၢ်နီၤ, အဃိန့ၣ်ဒီးစံၣ်လဲၤပှၢ်ပူၤန့ၣ် စံၣ်န့ၣ်တစံၣ်ပူၤဃီ နၤစံၣ်ယၤစံၣ်လဲၤဂၤပူၤဂၤပူၤလီၤနီၤ, လဲၤဂၤပူၤဂၤပူၤတပျၢ်ဘျီဒီး ဟဲက့ၤဖျိးထီၣ် ဟဲက့ၤဖျိးထီၣ်လီၤမၢ်တဂၤ အဝဲသကိးပိာ်မုၣ်သၢဂၤဒီးဟဲက့ၤဖျိးထီၣ်, စံၣ်အပိာ်မုၣ်အီၤဒီး ဘျီဘျီနီၤ စံၣ်လၢပှၢ်ပူၤန့ၣ်လွံၢ်ဂၤ လီၤဟဲက့ၤဖျိးထီၣ်က့ၤသၢဂၤ အဝဲတဂၤလီၤမၢ်, လီၤလဲၤဖျိးဖျိးမ့ၢ်ဧါ, လဲၤဖျိးဖျိးလီၤယၤတဘၣ်လီၤဒီးခီၣ်ထံးခါဒီး ဆိကမိၣ်ဝဲဒၣ်လၢတၢ် ဘၣ်လၢ 3 နၣ်ရံၣ်ဘျဲၣ် 40 ဘျဲၣ်လၢန့ၣ်ဃီဒီး 3 နၣ်ရံၣ်မ့ၢ် 40 ဘျဲၣ်ဒီး ကၠိဘူးပျၢ်လံက့မ့ၢ်နီၤ ဒွးဝဲဒၣ်အီၤ အတၢ်ကက့ၤလိၤလၢ အတၢ်ကက့ၤလိၤလီၤလၢဟံၣ်လီၤမ့ၢ်နီၤ, ဆိကမိၣ်သးလၢ น้องฟี ဂၤဒီး သးသကိးမုၣ် ဖီ တဂၤဒီး တဟဲပၢၢ်ထီၣ်ဘၣ် ဆိကမိၣ်အသကိးဒီး ကဆိကမိၣ်လၢကက့ၤလၢဟံၣ်ကဲလီၤတယၤတဘၣ်ဘၣ်, ဘၣ်ဆၣ်သနာ်က့ဒီးလၢခံဒီးကၠိသရၣ်လၢ လဲၤလီၤ ကၠိသရၣ်ဒီးထံၣ်ပှၤကၠိဖိဒီး အူမီကွံာ်လံပြ့ဒီး က့ၤထီၣ်ကၠိအမနုၤလဲၣ် က့ၤလၢ class ဘၣ်ဒီး လၢကၠိကၠိဖိတရၢဒီး အဝဲဒၣ်နၤစံၣ်ယၤစံၣ်လဲၤလၢပှၢ်ပူၤနီၤ, น้องฟี ဂၤန့ၣ်လဲၤလၢပှၢ်လီၤဒီး အဝဲရံသံလိာ်ဖဲန့ၣ်, အရံသံဖဲန့ၣ်ဘျီဒီး အဝဲဒၣ် ကၠိသရၣ်လဲၤပိာ်ကၠိလၢထံၣ်က့ၤနီၤ, သံဖဲဘျၢၣ်ခီၣ်ထံးန့ၣ်, ရံက့ၤကလီၤနီၤ ဘၣ်နီတမံၤ အဝဲတဘၣ်ဒိဘၣ်ထံးတၢ်အိၣ်နီတမံၤဘၣ်, ဘၣ်ဒီး ဟဲက့ၤလီၤဒီး ကၠိသရၣ်ဟဲက့ၤကၠီၤက့ၤအီၤ, ဟဲက့ၤကၠီၤဒီးလဲၤဆှၢလၢတၢ်မုၢ်တၢ်ဆါဟံၣ်မနုၤမတၤဒီး နာ်က့လၢ doctor science တၢ်သမံသမိးဖီခိၣ်အီၤန့ၣ် တဲဝဲဒၣ်လၢအတၢ်သံန့ၣ် ဒ်သိးလၢ အသူၣ်ပျံၤသးဖုးတၢ်မ့ၢ်နီၤ ဒ်သိးလၢ အဘၣ်ပျံၤဒ်သိးလၢကဲလၢမ့ၢ်အထံၣ်သရၣ်ဘျီဒီး သးဒ့ဒီဘျီဒီးစံၣ်န့ၣ် အစံၣ်လီၤဒီးစံၣ်စံၣ်လီၤတၢ်ဘှံးသး တၢ်ဘှံးသးထီၣ်လီၤသးပှ့ၤဝဲလီၤဒီး ရံဝံၤလိာ်ဆူဘၣ်ဒီးကတၢၢ်လိာ်ကဲန့ၣ်မ့ၢ်နီၤ, အခီၣ်ထံးခါဒီး အဖိမုၣ်န့ၣ် မ့ၢ်ဘၣ် နီၣ်ဖံယၤန့ၣ် အသံန့ၣ်နီၤ, အသံန့ၣ်ဒီး အဝဲဒၣ်ပှၤတတဲကျၢၤအမိၢ်အပၢ်တဘျီဃီဒီး တၢ်ကဲထီၣ်သးစ့ၢ်ကီးဘၣ်သ့ၣ်ညါဝဲတဘျီဃီလၢတၢ်ဆၢအံၤပူၤ, ဒီးဘၣ်မနုၤအဃိလဲၣ် တၢ်တနံၤန့ၣ် အဝဲလဲၤထီၣ်ကၠိန့ၣ် အတကးဝဲဒၣ်ဆ့ကၤ uniform လၢ ဆ့ကၤဝါစကၢးဘျူးဘၣ်နီၤ, တၢ်လၢယိၤကၠိန့ၣ် အဝဲဒၣ် uniform ဆ့ကၤဝါစကၢးဘျူး တၢ်လၢဆ့ကၤလိၤန့ၣ် ပှၤကၠိဖိဆ့ကၤလိၤကိးဂၤဒဲးန့ၣ် အိၣ်ဝဲဒၣ်ဒီး first name last name မ့ၢ်နီၤ, အဃိသတးန့ၣ် လၢဖဲန့ၣ်ဟီဒီး အတကးဝဲဒၣ်လၢ uniform အဝါဘျူးဘၣ် ကးဝဲဒၣ် uniform လၢ အဒ်သိးလၢပကိးဝဲဒၣ်ဆ့ကၤ sport တရၢန့ၣ်မ့ၢ်နီၤ, ဆ့ကၤလၢအဂၤ uniform န့ၣ် အမံၤတအိၣ်လီၤလိၤဘၣ်အဃိန့ၣ် ကၠိသရၣ်တနီၤနီၤဟီဒီး တၢ်ကၠိဖးဒိၣ်မ့ၢ်နီၤ ပှၤမ့ၢ်တဂၤဒ်တဂၤဖိဒီး တသ့ၣ်ညါလီၤတံၢ်လီၤဆဲးဘၣ်ဒီး ဆဲးကျိးဝဲဒၣ်အမိၢ်တဘျီဃီတသ့ဘၣ် ဒီးလၢတၢ်ကဲန့ၣ်အဃိဒီး အခီၣ်ထံးခါန့ၣ် အမိၢ်အပၢ်န့ၣ် လဲၤလိာ်ဘၢလိာ်ကီၢ်ကၠိယ့နီၤ, လဲၤလိာ်ဘၢလိာ်ကီၢ်ယ့ အဲၣ်ဒိးတဲဝဲဒၣ်လၢတၢ်ဂ့ၢ်တမံၤမံၤဖီခိၣ်အသးနီၤ, ဘၣ်ဆၣ်သနာ်က့ဒီးလၢလီၢ်ခံလီၤမး အဝဲသ့ၣ်န့ၣ် release က့ၤမ့ၢ်နီၤ, တဲလီၤက့ၤသးဒီးကၠိသရၣ်နၢ်ပၢၢ်လီၤက့ၤသးလီၤ တလဲၤလိာ်ဘၢလိာ်ကီၢ်ဝဲဒၣ်ကၠိစ့ၢ်ကီးလၢၤဘၣ်, ဘျီဒီးလၢ စဲအ့ doctor တၢ်မၤကွၢ်ဒီးတၢ်ဆါဟံၣ်နာ်က့န့ၣ် အတဖျါသးလၢတၢ်မၤဒံၣ်မၤဒၢတၢ်ပူၤလီၢ်ပူၤကျဲလၢဘၣ်ဒိဘၣ်ထံးတအိၣ်နီတလိၣ်တက့ၢ်ဘၣ်နီၤ, အိၣ်ဒၣ်လီၤလၢတၢ်ပတဲဝဲဒၣ်ဒ်သိးလၢအသူၣ် အသးဟူးသး သးဒ့ဒီသးပိၢ်ယဲန့ၣ်မ့ၢ်နီၤ, သးတဖုသံယဲန့ၣ်မ့ၢ်နီၤ, ခီပညီကံကံတၢ်ဘှံးသးဒီးသံလိာ်ယဲန့ၣ် အိၣ်စ့ၢ်ကီးန့ၣ်လီၤ. ဖဲန့ၣ်ဒီးတၢ်သံကွၢ်ဒၣ်အမိၢ်န့ၣ် နဖိမုၣ်န့ၣ်လၢအပူၤကွံာ်မ့ၢ်တၢ်ဆါအိၣ်မံၤဧါ, တၢ်ဆါအိၣ်နီတမံၤဘၣ်တဲဝဲဒၣ်, အဖိန့ၣ်ဒၣ်တၢ်ဆါအိၣ်နီတမံၤဘၣ်မ့ၢ်နီၤ, အဝဲဒၣ်တၢ်ဘှံးသးတအိၣ်ဘၣ်, အဝဲဒၣ်တၢ်အိၣ်နီတမံၤဘၣ်နီၤ, ဘၣ်ဆၣ်သနာ်က့ဒီး နမ့ၢ်က့ၤကွၢ်လဲၤကွၢ်က့ၤလၢ နီၣ်ဖံဂၤန့ၣ် အဝဲဃဲၤဒိၣ်မးနီၤ, မ့မ့ၢ်ယၤယမ့ၢ်တၢ်ချံတၢ်ကွၢ်ဒီး အမ့ၢ်လဲၤမၤကွၢ်သးတၢ်ဆါကဘၣ်အိၣ်တမံၤမံၤမ့ၢ်နီၤ, တၢ်ဘၣ်မနုၤအဃဲၤဒၣ်ဝဲညါဟါညါပဲညဲပဲညဲမ့ၢ်နီၤ, နာ်က့အသးဖှံလီၤနီၤ, တၢ်မၤအသးဖှံလီၤ, နာ်က့လၢသူၣ်လၢသးတၢ်ဆါတကပၤအိၣ်ကလဲာ်ကလဲာ်လီၤဒီး တလဲၤမၤကွၢ်နီတဘျီဃီဒီး တသ့ၣ်ညါဘၣ်နီၤ, ဘၣ်ဆၣ်သနာ်က့နီၤ အပှၤလဲၤ interview ဝဲဒၣ်အသမူသကိးလၢရ့လိာ်သးဒီးအီၣ်ဘူၣ်ဘူၣ်နီၣ်ဖံန့ၣ်နီၤ ပှၤသံကွၢ်အီၤလၢအဂ့ၢ်လီၤ အသကိးတဲဝဲဒၣ်အုတဘျီဘျီန့ၣ်မ့ၢ် အတၢ် complain ဝဲက့မ့ၢ်နီၤ, အတၢ်ကအုကစွါလၢအတၢ်ဘှံးအသးနီၤ, အမ့ၢ်ထီၣ်ဃီန့ၣ် ခံခါသၢခါလီၤ, အ့ၣ်တၢ်ဘှံးညါတဲဝဲဒၣ်, အတၢ်တဲဝဲက့န့ၣ်ထီဘိလီၤမ့ၢ်နီၤ တဲဝဲဒၣ်, အဃိသတးန့ၣ် ကပာ်ဃုာ်စ့ၢ်ကီးလၢခံလၢအမိၢ်န့ၣ် ကနၣ်ယဲၢ်ဃီယဲၢ်ဃီ, အဘျီဒီးအတလဲၤလိာ်ဘၢလိာ်ကီၢ်ဝဲဒၣ်ကၠိလၢၤဘၣ်နီၤ, ကၠိသရၣ်လၢၤဘၣ်, ဘၣ်မနုၤအဃိလဲၣ် ဒီးဝဲဒၣ်အတၢ်သံယါန့ၣ် ကမ့ၢ်ဒၣ်လၢမုၢ်နံၤမုၢ်သီလီၤ ဒီးဖံန့ၣ် အဒီပုၢ်ဝဲၢ်အိၣ်ခံဂၤနီၤ, အီၤန့ၣ် အကဲပှၤဒိၣ်, ဒီးအဝဲသ့ၣ်အ family န့ၣ် အဝဲဒၣ် family န့ၣ် တၢ်တဲဝဲဒၣ်လၢ နီၣ်ဖံန့ၣ် အဒိၣ်ထီၣ်ဝဲဒၣ်လၢပှၤလုၢ် ပှၤကွၢ်ဝဲဒၣ်ကဆီ family မ့ၢ်နီၤ, အဃိန့ၣ် အဝဲဒိၣ်ထီၣ်ဝဲဒၣ်ဒီး လၢအ family န့ၣ်ဒီးကဆီန့ၣ် တပူၤဃီအဲၣ်လိာ်ကွံလိာ်သး, အီၤန့ၣ် အဝဲ အကဲစ့ၢ်ကီးဝဲဒၣ် YouTuber မ့ၢ်နီၤ, အ subscriber အိၣ်ညါ, အ subscriber အိၣ်ဝဲဒၣ် ပှဲၤ စးဒီးလၢမ့ၢ်ပယပှဲၤနီၣ်ဃာ်ယတၢ်ပ့ၤနီၣ် subscriber အိၣ်ဖးရၤညါ အိၣ်ဝဲဒၣ်နွံကထိ တမ့ၢ်ဘၣ် နွံကလီၢ်နွံကလးဘျဲၣ်ညါ, အ subscriber နွံကလီၢ်နွံကလးဘျဲၣ်ညါနီၤ, အဃိသတးန့ၣ်ဒီး အဝဲဒၣ်အ channel န့ၣ် ဒုးအိၣ်ဝဲဒၣ်ဖဲ 2019 န့ၣ်လီၤ. ဒီးအဝဲဒၣ်ဘၣ်တၢ် follow အီၤ subscribe ဘၣ်တၢ်ကွၢ်ဒၣ်အါမး, ဒီးဘၣ်ဆၣ်သနာ်က့ဖဲအသံဝံၤလီၢ်ခံန့ၣ် အပၢ်ဟီဒီး သူက့ၤဝဲဒၣ် channel တဘ့ၣ်ဒီး ပာ်က့ၤဝဲဒၣ်တၢ်အိၣ်သးလၢအဖိသ့ၣ်တဖၣ်န့ၣ်အဂီၤဒီး ဖဲဖဲန့ၣ် အ subscribe အါထီၣ်ဝဲဒၣ်တကလီၢ်ညါနီၤ, ဖဲလၢတနွံတီၢ်ပူၤန့ၣ် ပှၤကတိၤဟဲဟ့ၣ်ဂံၢ်ဟ့ၣ်ဘါ ပှၤဟဲကွဲး comment က့ၤ ဟ့ၣ်ဂံၢ်ဘါက့ၤအမိၢ်အပၢ်သ့ၣ်မနုၤသ့ၣ်မ့ၢ်နီၤ, အဝဲန့ၣ်အဒ့မုၣ်, အဃိသတးန့ၣ်ဒီး အဝဲဒၣ်မ့ၢ်တၢ်မၤအသးနီၤ, မ့ၢ်တၢ်မၤအသးလၢ နီၣ်ဖံတဂၤန့ၣ် အဂ့ၢ်တစဲးဖိလၢပှၤနီတနီၤဟဲသံကွၢ်ယၤဒီးအသံတၢ်ဂ့ၢ်ဒီးဒ်သိးပထံၣ်န့ၣ်နီၤ, အဝဲသံန့ၣ် အကဆီဖိနီၤ, အကဆီဖိလၢကိးဝဲဒၣ် စူဖါစးဒုန့ၣ် ဂဲၤလိာ်ကွဲအဲၣ်လိာ်သးဂ့ၤမး ယကဒုးနဲၣ်သုတၢ်ဂီၤဖဲစဲးဖိနီၤ, သုကွၢ်ဝဲဒၣ် အတၢ်ဟူးတၢ်ဂဲၤနီၤ, အဝဲကဲဝဲဒၣ် YouTuber မဟါတၢ်ဟူးတၢ်ဂဲၤလၢအနီၢ်ဆံးခါလံန့ၣ်နီၤ, အဝဲဒိၣ်ထီၣ်ဒီးကဆီဒ်သိးသိး အဝဲကွၢ်လၢအစိၤန့ၣ်မး အကွၢ်ဒိၣ်ထီၣ်ဝဲဒၣ်ကဆီန့ၣ် လွံၢ်ဒုညါမး, အကဆီအိၣ်ဝဲဒၣ်တဘျုးဒုညါနီၤ, ဃုနွံဒု အဝဲသ့ၣ် family န့ၣ်နီၤ, နကွၢ်စ့ၢ်ကွၢ်အဂီၤန့ၣ်နီၤ, ဖဲအအိၣ်မူဆၢကတီၢ်န့ၣ် ဃဲၤဖိလီၤအီၤန့ၣ်, အဝဲဂဲၤဒီးကဆီ ကဆီအဲၣ်လိာ်သးဂ့ၤမးနီၤ, ကဆီတဒုအံၤန့ၣ်နီၤ, တုၤလၢအဝဲဒၣ်ပှၤတဲဝဲဒၣ်လၢ ဖံနီၤ, နီၣ်ဖံသံလံ, အဝဲဒၣ်အပၢ်ဟဲက့ၤတဲဘၣ်ဝဲဒၣ်ကဆီဖိဒုန့ၣ်, ကဆီဖိဒုန့ၣ်မၤသးဒ်သိး တၢ်ဆၣ်ဖိကီၢ်ဖိန့ၣ်သ့ၣ်ညါတၢ်ယဲနီၤ, နဆိကမိၣ်နဖူဖါမးနီၤ, နရ့လိာ်သးကဲကဲဘူးဘူးဒီးနကစၢ်ကဲကဲန့ၣ် အဲၣ်လိာ်ကွံလိာ်သးဂ့ၤမး နကွၢ်ထီၣ်မးနီၤ, ဒီးလၢတၢ်ကဲန့ၣ်အဃိန့ၣ် အဝဲ ဖဲလၢအပၢ်ဟီၣ်ဟီၣ်ဟီၣ်အမိၢ်ဟီၣ်န့ၣ် အဝဲလဲၤမၤသးဒ်သိးလဲၤဖီၣ်ဟုဝဲဒၣ်လၢကမျူးမးနီၤ, ဖီၣ်ဟုဝဲဒၣ်အပၢ်န့ၣ်လၢကမျူးလီၤ, ဖူလဲၤဝဲအခိၣ်လၢကမျူး, ဒ်သိးလၢပာ်ဖျါဝဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါလၢ နီၣ်ဖံအပၢ်န့ၣ်မး, သုကွၢ်စ့ၢ်ကီးနီၤ, အဝဲဒၣ်ဆၣ်ဖိကီၢ်ဖိဒီး ပှၤကညီအဲၣ်လိာ်သးဂ့ၤမး, အတၢ်ဒိၣ်ထီၣ်အလီၢ်ဂၤဒ်သိးမ့ၢ်တဲန့ၣ် brother sister လီၤဒီး အဲၣ်လိာ်ကွံလိာ်သး ကွၢ်လိာ်သးတၢ်မၤတမံၤလီၤလၢဆၣ်ဖိကီၢ်ဖိဒီးပှၤကညီလီၤနီၤ, အဝဲဒၣ်ကဆီဖိဒုန့ၣ် မ့ၢ်ဝဲဒၣ်လီၢ်ခံကတၢၢ် လၢနီၣ်ဖံကွၢ်အီၤဒိၣ်ထီၣ်နီၤ, အဝဲသ့ၣ်မၤဝဲဒၣ် YouTube channel န့ၣ် တနံၤတနံၤတၢ်ဟူးတၢ်ဂဲၤလၢ ကွၢ်ကဆီသ့ၣ်မနုၤသ့ၣ်နီၤ, တၢ်သ့ၣ်တဖၣ်န့ၣ်လီၤနီၤ, အဃိန့ၣ် ပှၤ subscriber အိၣ်ဒၣ်နွံကလီၢ်နွံကလးဘျဲၣ်န့ၣ် စှၤတၢ်ဘၣ်နီၤ, အဃိသတးန့ၣ်ဒီး မၤဝဲဒၣ်တအါနံၣ်စ့ၢ်ကီးဘၣ်, ဒီးအဝဲဒၣ်မ့ၢ်တဲန့ၣ် success မးနီၤ, အောင်မြင်, အဝဲဒၣ်အောင်မြင်ကစီဒီလၢ YouTube channel န့ၣ်, ဒီးဖဲန့ၣ်ပှၤလဲၤဟ့ၣ်ဂံၢ်ဘါကဒီးဒိၣ်မးလီၤအဃိန့ၣ်ဒီး လၢအကၠိမ့ၢ်ဂ့ၤ အကၠိသရၣ်မ့ၢ်ဂ့ၤ သမူသကိးသ့ၣ်တဖၣ်န့ၣ်ဒီး ဆိကမိၣ်ဝဲတဘၣ်အံၤဘၣ်မးနီၤ, လၢအဝဲတၢ်လီၤမၢ်ဖးဒိၣ်တခါစ့ၢ်ကီးန့ၣ်လီၤနီၤ. ပှၤအါဂၤလၢ ကွၢ်ညီနုၢ်ဝဲဒၣ်တၢ်အ channel လၢအတၢ်ဟူးတၢ်ဂဲၤတကဆှီသ့ၣ်တဖၣ်န့ၣ် အဝဲဒၣ် ပကတဲလဲၣ် တၢ်ဟးဂီၤအံၤမ့ၢ်နီၤ တၢ် FC မ့ၢ်နီၤ န FC ဒ်သိးပှၤကညီတဂၤလၢနကွၢ်ညီနုၢ်အ channel မုာ်န့ၣ် အဝဲမံၤဟါမၢ်အံၤန့ၣ်န့ၣ် အဝဲ သးဟးဂီၤက့နီၤ သးဘၣ်ဒိယတကွၢ်လၢၤဘၣ် ဘၣ်ဆၣ်သနာ်က့ အပၢ်အီၤဒုး ဆဲးဂဲၤက့ၤဝဲဒၣ်အ channel တဘ့ၣ်န့ၣ်လီၤ. အ channel တဘ့ၣ်န့ၣ် အမံၤဝဲဒၣ်လၢ Family Series Top Thai မ့ၢ်နီၤ Family Series Top Thai န့ၣ် သုမ့ၢ်လဲၤကွၢ်ဝဲဒၣ်လၢ YouTube န့ၣ် အဖျါလီၤ. အဝဲဒၣ်တၢ်ဟူးတၢ်ဂဲၤတဆီတဆီန့ၣ် အိၣ်ဝဲဒၣ်န့ၣ်လီၤ. မ့မ့ၢ်လၢပဝဲဒၣ်အဂီၢ်ဟီဒုးဒီး ပတမ့ၢ်တၢ်လီၤတိၢ်လီၤဆီဒိၣ်ဘၣ်မ့ၢ် ဘၣ်ဆၣ်န့ၣ် ပှၤမ့ၢ်တၢ်ကစီၣ်တခါလၢယိၤကီၢ်န့ၣ် အဝဲခဲခဲန့ၣ် အဝဲ popular က့မ့ၢ်နီၤ ပှၤအါတက့ၢ်ပှၤလူၤကွၢ် ပှၤလဲၤဟ့ၣ်ဂံၢ်ဘါက့ၤဝဲဒၣ် ပှၤကွၢ်မုာ်န့ၣ် ခီဖျိသးလၢအီၤန့ၣ် အမ့ၢ်ဝဲဒၣ်ဖိလၢအနၢ်လိၤဘျီဒုးဒီး အ success ဝဲဒၣ်လၢကဲဝဲဒၣ် YouTuber လၢအမံၤဖးဒိၣ်တဂၤစ့ၢ်ကီးလၢ ယိၤကီၢ်လၢပှၤသးစၢ်ကျါလၢအဝဲမၤဝဲဒၣ်တၢ်ဟူးတၢ်ဂဲၤတဆၣ်ဖိကီၢ်ဖိက့မ့ၢ်နီၤ. အတၢ်သံဝံၤအလီၢ်ခံန့ၣ် ဒ်သိးလၢပှၤ သုးခိၣ်တၢ်စူၢ်တၢ်နာ်ဟီန့ၣ် မ့မ့ၢ်လၢအဖုန့ၣ်မ့ၢ် လဲၤဝဲဒၣ်မံမီၢ် တမ့ၢ်ဘၣ် အလဲၤဒွးကွၢ်ဝဲဒၣ်မ့ၢ် အလံၤတဂၤတၢ်သံအဂ့ၢ်န့ၣ် ကလဲၤကလဲၤမ့ၢ်ဧါ. ဖဲဖဲန့ၣ်လီၤ ပှၤတဲအီၤလၢ နလံၤအလဲၤတၢ်လီၢ်တီၤန့ၣ် မ့ၢ်ဒၣ်ပှၢ်အိၣ်ဒီးအကစၢ် ဘီဒုန့ၣ် တၢ်အိၣ်ဒၣ်ဒီး ဘျၢၣ်ဖျၢၣ် ဘျၢၣ်ဖျၢၣ်န့ၣ် အိၣ်ဒီးကစၢ်တုၤလၢအထံၣ်ဘၣ်ဝဲဒၣ် အဝဲဒၣ် နီၣ်ဖံန့ၣ်မ့ၢ် အဘၣ်သူၣ်ဘၣ်သးဝဲဒၣ် မ့ၢ်ဝဲဒၣ်ဖိသၣ်လၢနၢ်လိၤအဃိန့ၣ် လီၤကီဝဲဒီး ဟံးဝဲဒၣ်န့ၣ်လီၤ. ဒီးနာ်ဝဲဒၣ်ဒ်န့ၣ် ဖီခိၣ် နာ်ဝဲဒၣ်တမ့ၢ်ဘၣ် နၢ်ဟူဝဲဒၣ်ဒ်န့ၣ် ဖီန့ၣ် အဝဲလဲၤဝဲလၢပှၢ်ပူၤန့ၣ် အဖုအ family ဒ်န့ၣ် လဲၤလၢပှၢ်ပူၤဒီး လဲၤကွၢ်ဝဲဒၣ်ဖဲနီၣ်ဖံအလီၤဃ့ၢ်သံအလီၢ်န့ၣ်နီၤ အိၣ်စဲဃဲၤဒီးဘျၢၣ်တဖျၢၣ်ဒီး လၢအဝဲသ့ၣ်တၢ်စူၢ်တၢ်နာ်ဒၣ်ဝဲဒီး ဒွးဝဲဒၣ်လၢ ဒ်သိးပှၤတဲအီၤန့ၣ်လီၤမ့ၢ်နီၤ လၢပှၤသုးခိၣ်တၢ်စူၢ်တၢ်နာ်ဒၣ်ဝဲန့ၣ်န့ၣ် တဲဝဲဒၣ်ဒ်န့ၣ်လီၤ. အဃိသတးန့ၣ်နီၤ အဝဲဒၣ် အဘၣ်မနုၤလဲၣ် အဘၣ်မနုၤလဲၣ် ဒ်ယတဲဝံၤလံနီၤ က့ၤကနၣ်က့ၤနီၤ ယတဲဝံၤလံလၢဒ့မုၣ်တဂၤအံၤ အဝဲအတၢ်သံအဂ့ၢ်မ့ၢ် အဝဲဒၣ် နမ့ၢ်ကွၢ်တၢ်ပှၤလၢအကွၢ်ညီနုၢ်ဝဲဒၣ်ယိၤ channel သ့ၣ်တဖၣ်န့ၣ် အဟဲလီၤကိးလိာ်ဒဲးလီၤ ဖိသၣ်မုၣ်တဂၤအံၤ နီၣ်ဖံတဂၤ အိၣ်17 နံၣ်နီၤ အဝဲကဲဝဲဒၣ် YouTuber အသံအဂ့ၢ်အကျိၤ ပှၤဟဲသံကွၢ်ယၤလၢယတဲပျးနီၤ ဘျီဝဲဒၣ်တၢ်ဟူးတၢ်ဂဲၤနီၤ ဖဲအအိၣ်မူဆၢကတီၢ်အမၤမနုၤမၤမတၤ အဝဲဒၣ် အတၢ်သံအဂ့ၢ်သ့ၣ်တဖၣ်န့ၣ် ယတဲပျးဝဲဒၣ်ဒီပုၢ်ဝဲၢ်လၢဘၣ်သးသ့ၣ်ညါသ့ၣ်တဖၣ်န့ၣ်မ့ၢ်နီၤ အဃိသတးန့ၣ်ဒီး အဝဲဒၣ်တနံၤညါအံၤနီၤ တနံၤညါအံၤမ့ၢ်ဘၣ်လၢဃုသီန့ၣ် လၢမဟါန့ၣ်လၢယိၤကီၢ်န့ၣ်နီၤ ပှၤလဲၤပာ်လီၤအီၤလံနီၤ ပှၤလဲၤပာ်လီၤအီၤလံန့ၣ် ပှၤလဲၤဆှၢအီၤန့ၣ်နီၤ လဲၤဝဲဒၣ်ဒီးအကဆီ အကသ့ၣ်သ့ၣ်တဖၣ်ဘၣ် ကဆီလီၤနီၤ ကဆီယဲၢ်ဒုနီၤ ကဆီလၢအလဲၤန့ၣ်ယဲၢ်ဒု ကဆီဖိဆံးကတၢၢ်တဒုန့ၣ် မ့ၢ်ဝဲဒၣ်လၢ အဝဲဒၣ်စူဖါစးနီၤ လၢအဝဲဒၣ်ရ့ဒီး နီၣ်ဖံလၢလီၢ်ခံကတၢၢ်နီၤ အဃိသတးန့ၣ် သုဆိကမိၣ်ဆိကမိၣ်နီၤ အဝဲတမ့ၢ်ဝဲဒၣ်ပှၤကဲဒိၣ်ကဲထီ family ဘၣ် သုကွၢ်လၢဟံၣ်အဃီန့ၣ် သုကထံၣ်လီၤ ဘၣ်ဆၣ်သနာ်က့ အဝဲ အသံတၢ်လဲၤပာ်လီၤန့ၣ် လဲၤတကဆီနီတမံၤမ့ၢ်နီၤ ဒ်သိးဝဲပထံၣ်ဘၣ်ပှၤလဲၤလၢပှၤသံပှၤလဲၤပာ်လီၤကဆီန့ၣ် မ့ၢ်အကစီၤပၤ မ့ၢ်ပှၤမံၤဒိၣ်သၣ်ဒိၣ်အမနုၤနၤနီၤ ဘၣ်ဆၣ်သနာ်က့ အဝဲ family အီၤန့ၣ် ဘုၣ်ဝဲဒၣ်ကဆီ ကွၢ်ဒိၣ်ထီၣ်ဝဲဒၣ်ကဆီနီၤ အဝဲမ့ၢ်ဒၣ် story တခါယနီၤ ဝဲဒၣ် story တခါလၢပသ့ၣ်ညါဘၣ်မ့ၢ်နီၤ တၢ်မၤသး ဒီးအဃိသတးန့ၣ် တၢ်ကံၣ်ကံၣ်တၢ်သံန့ၣ် ယနၢ်ဟူဘၣ်တၢ်ကစီၣ်ပူၤန့ၣ် ခံခါလံနီၤ နီၣ်ဖံတဂၤအံၤဘျီ ဖဲမဟါကအုးလီၤ ယကွၢ်တၢ်ကစီၣ်တအါသီဒံးဘၣ် အပိာ်ခွါတဂၤန့ၣ် အကံၣ်ကံၣ်သံယလီၤနီၤ တၢ်ဘှံးသးသံယလီၤ အဃိန့ၣ် မ့ၢ်တၢ်ဆါဟဲအပတီၢ်တဘၣ်ယံၤဘၣ်နီၤ တၢ်တခါအံၤန့ၣ် အဝဲအလီၤဘှံးသံယလီၤ တၢ်တဂၤနီၤ တဘၣ်တၢ်နီတမံၤစ့ၢ်ကီးဘၣ် အဃိသတးန့ၣ် ယကနၣ်တၢ်ကစီၣ်ပိာ်ထွဲထီၣ်သးခံလၢပှၤတၢ်ဘှံး ပှၤကံၣ်တၢ်ဘှံးသးဘၣ်သံယအိၣ်ခံဂၤလံအဃိ မ့ၢ်တၢ်ဆါဟဲအပတီၢ်တဘၣ်ယံၤဘၣ်နီၤ အဃိသတးန့ၣ် အနီၢ်ကီၢ်ပကဲပှၤကညီန့ၣ်မ့ၢ် မ့မ့ၢ်ပအိၣ်ဖဲဖဲဟီဒီး ပဆဲးကွၢ်ဝဲဒၣ်တၢ်အိၣ်ဆူၣ်အိၣ်ချ့တနံၣ်တဘျီ ကိးဂၤဒဲးလီၤမ့ၢ်နီၤ မ့ၢ်ပှၤအိၣ်လၢကီၢ်လၤဝါကီၢ်တရၢန့ၣ် ဒ်သိးပအိၣ်လၢန့ၣ်န့ၣ် တန့ၢ်ဘၣ်တၢ်ခွဲးတၢ်ယာ်လၢနကဆဲးဘၣ်နတၢ်အိၣ်ဆူၣ်အိၣ်ချ့ကိးမုၢ်နံၤကိးမုၢ်နံၤဘၣ်မ့ၢ်နီၤ ဒီးနကဆဲးတပှၢ်တၢၢ်န့ၣ် အပှ့ၤတဒိၣ်က့ နမ့ၢ်ဆဲးလီၤတစဲးတမှဲၤဟီဒီး မ့မ့ၢ်လၢပှၤယိၤကီၢ်တရၢဒီး အတၢ် free လၢအဂီၢ်စ့ၢ်ကီးနာ်က့ အ detail အီၤဒုးတလၢပှဲၤဘၣ်နီၤ အဃိသတးန့ၣ် ပကဲပှၤကညီန့ၣ် ပကြၢးဆဲးကွၢ်ပတၢ်အိၣ်ဆူၣ်အိၣ်ချ့တဘျီဃီ ပဖျါကးနၤလီၤန့ၣ် အကိးပူၤမၤသးအံၤလဲၣ် ပတသ့ၣ်ညါဘၣ် အဃိသတးဒီး အဝဲ နကွၢ်ပှၤတဂၤတဆိၣ်က့တဆါဘီတဘၣ်တၢ်နီတမံၤမံၤ အိၣ်ဒီးကံၣ်ကံၣ်ဒီး တၢ်ဘှံးသးတသံလၢညီ အဝဲဒၣ်ဒီး သံဝံၤဘျီနဃုတၢ်ဆါတဘၣ်လၢၤဒီး အိၣ်ဒၣ်တခါလၢတၢ်ဘှံးသးကံၣ် သးဒ့ဒီသးပျံၤသးဖုးဒၣ်ဒီးသံကဲန့ၣ်လီၤ. အဃိန့ၣ်န့ၣ် ဒီပုၢ်ဝဲၢ်နီၤ လၢသုဟဲသံကွၢ်ယၤ ပှၤလၢဟဲသံကွၢ်ယၤတၢ်ကစီၣ်တခါအံၤနီၤ အပၢ်န့ၣ်ကွၢ် ဟီၣ်ညါလဲၤဖီၣ်ဟုဝဲဒၣ်တကဆီဒီးတဲဝဲဒၣ်အံၤ ဖံသံလံနီၤ နသကိးသံလံ နနီၢ်သံလံ မနုၤမတၤနီၤ ပှၤကဆီလဲၤဆှၢလီၤဝဲဒၣ်အီၤန့ၣ် အမိၢ်ဝဲန့ၣ်ဟီၣ်လဲၤလိၤလီၤနီၤ မၤတဘၣ်ဘၣ်နီၤ တၢ်တခါန့ၣ် တအိၣ်လၢပစုဘၣ် ပသးသမူန့ၣ် ကွၢ်ဝဲဒၣ် ဒီး အဃိန့ၣ် အဝဲဒၣ် အဝဲအကဆီလဲၤလဲၤလီၤတၢ်ဒ်အံၤ အမိၢ် အပၢ်န့ၣ်တဲဝဲကဲမ့ၢ် တၢ်တအိၣ်ဒီးသးလၢၤဘၣ်မ့ၢ် တၢ်လၢအိၣ်တ့ၢ်က့ၤန့ၣ် memory လီၤနီၤ memory ဒီးခီဖျိသးလၢအဖိမုၣ်ဒီးမၤပာ်န့ၢ်ကီး YouTube channel တဘ့ၣ်နီၤ ဒီး YouTube channel ဒုး အတၢ်န့ၣ်ဒုး subscriber အဂၤပှဲၤန့ၣ် ပာ်လီၤတၢ်ဂီၤမူ တကၠိၢ်ဖိန့ၣ်ထီၣ်ညါဒုး ယဆိကမိၣ်ဒီးအီၣ်ဝဲသ့ကဲလီၤနီၤ အီၣ်ဝဲဒၣ်ဒီးဘုၣ်ပၠးဒီးကဆီယဲန့ၣ် ကွၢ်ဝဲဒၣ် comment စဲးဖိ Hello hello, okay နီၤ ဒီပုၢ်ဝဲၢ်, ဒီပုၢ်ဝဲၢ်လၢဘၣ်သးကနၣ်ဝဲဒၣ်တၢ်ကစီၣ်တခါအံၤနီၤ အဃိန့ၣ် ယတဲဘၣ်န့ၣ်သုဝံၤလံနီၤ သုသမူသကိးလၢဘၣ်သးသ့ၣ်ညါမ့ၢ်ဒီးသု share က့ၤန့ၢ်အီၤန့ၣ်နီၤ အဃိသတးန့ၣ် အကတၢၢ်လံနီၤ အသံဝံၤလံ အသံလၢလါ September 2 သီ ဒီး September 6 သီန့ၣ် ပှၤလဲၤပာ်လီၤအီၤလံနီၤ ပှၤလဲၤပာ်လီၤဒီးကသံၣ်ကဆီနီၤ အဃိန့ၣ် အဝဲတၢ်က့ၤဒုးက့ၤဂ့ၤဂ့ၤလီၤ ဒီးက့ၤမုာ်မုာ်လီၤ တဘၣ်တူၢ်တၢ်ဆူးတၢ်ဆါဘၣ် တုၤလၢပှၤလဲၤပာ်လီၤစ့ၢ်ကီးဒီး ပှၤလဲၤဆှၢအီၤဒီးကသံၣ်ကဆီထံထံဆးဆးန့ၣ်လီၤ လီၤသးကညီၤဒိၣ်မးမၤတသ့ဘၣ်နီၤ အဃိသတးန့ၣ် ပှၤကၠိဖိဒီးလဲၤစ့ၢ်ကီးနီၤ ပှၤလဲၤဒီးတြၢၤဒီးမိၢ်ဒီး ဒၢဒီးကယၢ်ပာ်နီၤ ပှၤလဲၤဆှၢအီၤထံထံဆးဆးန့ၣ်လီၤ စံးဘျုးစံးဖှိၣ်ဝဲဒၣ်မိၢ်ပၢ်ဒ့မုၣ်သရၣ်သမါကိးဂၤဒဲးလၢဒိကနၣ်အံၤတၢ်ကစီၣ်ခဲအံၤနီၤ အဃိသတးန့ၣ် ပကထံၣ်လိာ်ကဒီးသးလၢခံတၢ်ကစီၣ်မ့ၢ် update သးနီၢ်ဒီးယတဲန့ၣ်လီၤနီၤ အဝဲဒၣ်တၢ်ကစီၣ်တအိၣ်ဒီဒိၣ်န့ၣ် သုမ့ၢ်စ့ၣ်မူၤသးဖဲလဲၣ်တခါလဲၣ် သုဟဲရှဲန့ၢ်ယၤနီၤ ယကွၢ်ဝဲဒၣ်ပှၤကးယၤဂၤမ့ၢ်အါမ့ၢ်အါဂၤဒီး ယဟဲတဲလီၤနီၤ အဝဲဒၣ်မ့ၢ်တဂၤခံဂၤဒီး ယစံးဆၢလီၤဖဲန့ၣ်ဃီဃီလီၤနီၤ တၢ်ဘျုးလီၤနီၤ.